Hello, ဟါလၢအဂ့ၤ ကိးဒံနီၢ်ဂၤဒဲး, တနံၤညါအံၤန့ၣ် လါ February ထီၣ်ဝဲဒၣ် 1 သီလံနီၤ, 2022 မ့ၢ်ဝဲဒၣ် Tuesday မုၢ်ယူာ် ဒီးခဲအံၤန့ၣ် သုဒိကနၣ်ဝဲဒၣ် Daily Karen News လၢကီၢ်အမဲရကၤန့ၣ်လီၤနီၤ. ဒီးအဆိကတၢၢ်န့ၣ် မုၢ်ဂၤဟးတီဝဲဒၣ်ထွဲလၢကဘီယူၤပျီတဂၤလဲၣ်, ပှၤမၤတၢ်ဒ်အံၤန့ၣ် အိၣ်ပှၤခံဒူၣ်လီၤနီၤ, ပှၤ Africa မ့တမ့ၢ် ပှၤ Asia ဖိလီၤနီၤ. ပှၤအီၣ်လီၤလူလီၤကိးတၢ်နီၤ, ပှၤမၤတၢ်လၢတဘၣ်လီၢ်ဘၣ်ကျဲဘၣ်န့ၣ်နီၤ, ညီနုၢ်န့ၣ် ပှၤ Africa ဖိမ့တမ့ၢ် ပှၤ Asia ဖိလီၤနီၤ. အဃိသတးန့ၣ် မတၤတဂၤဟးတီဝဲဒၣ်ထွဲလၢကဘီယူၤပျီသ့ၣ်ညါဘၣ်နီၤ, ဟဲသ့ၣ်ဝဲဒၣ်လၢ နမ့ၢ်စံၣ်လီၤဝဲဒၣ်ကဘီယူၤန့ၣ်နီၤ, ဝံၤအီၤန့ၣ် နဘၣ်လဲၤဟံးနထၢၣ်သ့ၣ်မတၤသ့ၣ်မ့ၢ်ဧါလၢ အဝဲန့ၣ် baggage အလီၢ်မ့ၢ်ဧါ. ထွဲအစံၣ်ထီၣ်ဒီဒူၣ်ဒီထၢ look at this. ဒီဒူၣ်န့ၣ် တၢ်တခါန့ၣ် တပူၤသ့ၣ်ဖျၢၣ်ဂီၢ်ဘၣ်တၢ်လီၤနီၤ, လၢမၤကလဲၣ် ယသ့ၣ်ညါဒီး ပှၤမၤတၢ်က့ၤန့ၣ် အိၣ်ပှၤကညီဖိမ့တမ့ၢ် ပှၤ Africa ဖိလီၤ. ကလၤဝါဒ်အတဟးတီဆွဲနီတဘ့ၣ်နီတဂၤဘၣ်. ပှၤ Asia ဖိမ့ၢ်နီၤ, တမ့ၢ်ထဲပှၤကညီဘၣ်နီၤ, ဟးတီကြီဆွဲကန့ၣ်သ့ၣ် ဟးစံၣ်ဖျိးထီၣ်လၢကဘီယူၤပျီတမၤပ့ၢ်ဝဲလဲၣ်နီၤ. တၢ်ခါအံၤဒ်မတၤဒ်ဒီး မ့ၢ်တၢ်ခါအံၤန့ၣ်နီၤ, အံၤန့ၣ် တလီၤဆီန့ၣ်လၢအဝဲန့ၣ် ယဖးပျးယဖိခွါလံာ်ဘၣ်နီၤ, ယဖးဝံၤန့ၣ် ယပှၤယဘၣ်သးယါပသံယါအခိၣ်သၣ်ဃံနီၤ, နာ်က့သ့ၣ် show you again. ဆိကမိၣ်တၢ်တဘျီန့ၣ် ယကလဲၤ ယကတီဝဲဒၣ်ဖံဖုဖးတထံၣ် ယကနၢဘၣ်သးလၢအဝဲန့ၣ် airport ဒီဘ့ၣ်အီၤနီၤ, ဒူရ့သၣ်န့ၣ် အနၢကၠါမးနီၤ, လၢယက့ၤဟဲလၢကီၢ်ပယီၤအခါန့ၣ်နီၤ, ယဟဲက့ၤကၠီၤဝဲဒၣ်မတၤဒ်လဲၣ် အိ ယဟဲက့ၤကၠီၤဝဲဒၣ်ထီနီၣ်အုၣ်ဝဲ, ထီနီၣ်အုၣ်န့ၣ်ယၤ, ဒီးအနၢပသံအီၤန့ၣ်နီၤ, ယဟဲက့ၤကၠီၤဝဲဒၣ်လၢကဘီယူၤပျီ ပှၤစံးထီၣ်န့ၣ်န့ၣ်နီၤ, ကဲဝဲဒၣ်လၢ ယထၢနုာ်ဝဲဒၣ်လၢထၢၣ်အပူၤတမုာ်ဘၣ်ယၤ, ယမ့ၢ်ထၢနုာ်န့ၣ် ယဘၣ်ယိၣ်ဝဲဒၣ်လၢယဆ့ကၤသ့ၣ်မတၤသ့ၣ်ကနၢအုၣ်ယၤနီၤ, အဃိသတးန့ၣ် ဒီး ထီနီၣ်အုၣ်တဘိဒီးယၤတဂၤန့ၣ်နီၤ, စးထီၣ်ဝဲဒၣ်လၢအဝဲန့ၣ် ကီၢ်ပယီၤပှၤဟ့ၣ်လီၤယၤနီၤ, ဟဲက့ၤလၢကီၢ်ပယီၤ ဟဲက့ၤတုၤဝဲဒၣ်လၢယိၤကီၢ်နီၤ, ဟးကၠီဒီးထီနီၣ်အုၣ်တဘိန့ၣ် ဟဲက့ၤတုၤဝဲဒၣ်လၢအဝဲန့ၣ် Dubai နီၤ, ဟးကၠီဒီးထီနီၣ်အုၣ်တဘိန့ၣ် ဟဲက့ၤတုၤလၢအမဲရကၤန့ၣ်က့ၤထီနီၣ်အုၣ်တဘိန့ၣ် ဒီးနမ့ၢ်ဟးဝဲဒၣ်နီၤ, ထံကီၢ်တဘ့ၣ်တဘ့ၣ်န့ၣ် ပှၤဆဲးကွၢ်နၤမ့ၢ်ဧါ, ပှၤဆဲးကွၢ်ယၤဒ်န့ၣ် မ့မ့ၢ်ဝဲဒၣ် ယဟဲက့ၤကၠီၤခံခါယၤ ယကၠီၤဝဲဒၣ်ထီနီၣ်အုၣ်တဘိဒီးအဝဲန့ၣ် ဖီခၣ်မ့ၢ်နီၤ, ဖီခၣ်န့ၣ် အကမူၣ်န့ၣ်ယၤ ဘျီဒ်န့ၣ် ပှၤဆိကမိၣ်ဒၣ်လၢတၢ်မူၤတၢ်ဘှီးသ့ၣ်ကန့ၣ်မ့ၢ်နီၤ, ဘျီဒ်န့ၣ် ပှၤသံကွၢ်ယၤ ယတဲဖီခၣ်လီၤမ့ၢ်နီၤ, အိၣ်ညါဒီကံလိညါဒီပီၢ်ညါကန့ၣ်သ့ၣ် ပှၤဟ့ၣ်လီၤယၤန့ၣ်နီၤ, ဖီခၣ်လၢဟဲလၢသီသံခိၣ်ယၤ, ဘျီဒ်န့ၣ် ယဟဲက့ၤတုၤလၢအဝဲန့ၣ် Dubai န့ၣ် ပှၤဟံးကွံာ်ဒၣ်နီၤ, ထီနီၣ်အုၣ်တဘိန့ၣ် ထီနီၣ်အုၣ်တဘိန့ၣ် ယဟဲက့ၤကၠီၤတုၤလၢအမဲရကၤ, အန့ၣ်ယဟါမၢ်ပီကဲလီၤနီၤ, ထီနီၣ်အုၣ်တဘိန့ၣ် ပှၤကညီဖိန့ၣ် ကန့ၣ်လီၤ, တၢ်အီၣ်တၢ်အီန့ၣ်ယၤနီၤ, ဆိကမိၣ်ပှၤမုၢ်ကဲဒူၣ်န့ၣ် Africa လီၤနီၤ, Africa တနီၤန့ၣ် မ့ၢ်သ့ၣ်ညါဝဲသ့ၣ်န့ၣ်ယၤ အတၢ်ဆဲးတၢ်လၤန့ၣ်မ့ၢ်နီၤ, ဒ်သိးဒီးပှၤကညီဖိဒီဒူၣ်နီၤ, Africa ဒ်သိးလၢ Sudanese နီၤ, Africa လၢအဝဲန့ၣ် Eritrea, Ethiopia န့ၣ်ယၤ အဝဲသ့ၣ်န့ၣ်မ့ၢ်ပှၤပာ်လုၢ်ပာ်ကဲဒ်သိးအတၢ်ဆဲးတၢ်လၤမ့ၢ်, တၢ်အ့ၣ်လိာ်သ့ၣ်မတၤသ့ၣ်န့ၣ် အဝဲသ့ၣ်တမၤဘၣ် ဒ်သိးတၢ်အဒိၣ်န့ၣ် မၤဆံးတၢ်ဆံး မၤလီၤမၢ်ဒ်န့ၣ်မ့ၢ်သ့ၣ်မ့ၢ်နီၤ, အဃိသတးန့ၣ် ပှၤ Africa လီၤ ပှၤမုၢ်ကဲဒူၣ်န့ၣ် ဆွဲၣ်ဟးစံၣ်ဒီးလၢကဘီယူၤပျီန့ၣ်နံၤတကဲဘၣ်. Sorry, it's so funny. အခိၣ်တီန့ၣ် crabs escape in the airport. နဘၣ်ဒိဝဲဒၣ်တၢ်ဂီၤမူနီၤ, ဆွဲၣ်ဟးစံၣ်ဖျိးလၢကဘီယူၤပျီ, ထီနီၣ်အုၣ်တဘိဒီး ယတၢ်လဲၤကျဲ. Okay, next, okay. ဆူညါတခါန့ၣ် တလီၤဆီန့ၣ် ယဖးပျါယဖိခွါလံာ်ဘၣ်နီၤ. အဆူအဘျီန့ၣ် ပှၤ ယခီၣ်ဖုၣ်သ့ၣ်နီၤ, ယသးဖုၣ်က့မ့ၢ်နီၤ. တဘျီတခီၣ်န့ၣ် ယဘၣ်သးအဝဲန့ၣ် ယါပသ့ၣ်အခိၣ်သၣ်ဃံထံၣ်မ့ၢ်နီၤ. ယတသ့ၣ်ညါဘၣ် airport ဖဲလဲၣ်ဒ်နီၤ, ပထံၣ်လီၤလၢတၢ်ဂီၤနီၤ. ကွၢ်ယလီၤဂာ် Africa နမဲာ်ချံသးဒီ, နမဲာ်ချံတကျ့ဧါ. Lots of crap, I know. ထံ, ထးအံထံ, မၤအူမူ, မၤအူမူ, ဖးအီဖီ, ဖးအီဖီ, ဒ်သိးဝဲ, ဖီဆံထူ, ဖီဆံထူလဲၣ်. ထးအံထံ, ထးအံထံ, မၤအူမူ, မၤအူမူ, ဖးအီဖီ, ဖးအီဖီ, ဒ်သိး, ဖီဆံ, ဆံဝါဟါ မူဝါဟါ. ကမၣ်လဲၣ်လံ. ထးအံထံ, ထးအံထံ, မၤအူမူ, မၤအူမူ, ဖးအီဖီ, ဖးအီဖီ, ဒ်သိး, ဖီဆံ, ဖီဆံမူ. ထးအံထံ, ဖးဒၣ်ဘၣ်မး ထးအံထံ, ထးအံထံ, မၤအူမူ, မၤအူမူ, ဖးအီဖီ, ဖးအီဖီ, ဒ်သိး, ဖးအီဖီ, ဒ်သိး, ထံ, ဆံဖီ, ဆံဖီ, ဆံမူဆံ. အိၣ်အမဲရကၤဖဲန့ၣ်, ဟးပှၤကညီတဖၣ်လၢၤဘၣ်နီၤ. ပဟဲအိၣ်အမဲရကၤဝဲအံၤန့ၣ်နီၤ, ပဖးကလၤဝါဒီးတတုၤထီၣ်ထီၣ်ဘးလၢၤဘၣ်နီၤ. Phone နီၣ်ဂံၢ်သ့ၣ် ယမ့ၢ်ကိးလၢအဝဲန့ၣ် ပှၤကညီကျိာ်န့ၣ် ယဘၣ်ဆိကမိၣ်ညါနီၤ. အဃိသတးန့ၣ် ပှၤတဲ bilingual နီၤ, စံးတၢ်န့ၣ် bi နီၤ, bilingual နီၤ, တမ့ၢ်ကတိၤကျီၢ်ခံကျါဘၣ်နီၤ. ကတိၤလၢန့ၣ်ခါဒီးတတုၤလီၤဘၣ်, လၢခါဒီးတထီၣ်ဘးလၢၤက့ဘၣ်. ဒီးပှၤဟံးဆွဲပှၤမၤသံဒီး အဝဲကၠီမူဒံထွဲလၢကဘီယူၤဖျီ တၢ်ကံထီၣ် နနံၤတကဲဘၣ်. ဘၣ်သ့ၣ်မး နာ်က့ယၤသ့ၣ်အီၤ ဘျီခီၣ်ဒ်သိး spelling သ့ၣ်မတၤသ့ၣ်အလီၤတဲာ်အိၣ်. Okay, နံၤအါတလၢခးလီၤဘှံးညါနီၤ. Alright, ခဲအံၤန့ၣ် ပကလဲၤဝဲဒၣ်လၢတၢ်ကစီၣ်နီၤ. တၢ်ကစီၣ်အရ့ဒိၣ်ဝဲဒၣ်အါမးနီၤ. ဒီးအဆိကတၢၢ်န့ၣ် ယကပျးန့ၢ်ဝဲဒၣ်သုနီၤ. ခဲအံၤန့ၣ် သူၣ်ဘီၣ်သးစၢ်သ့ၣ်တဖၣ်န့ၣ်နီၤ, အဝဲသ့ၣ်တဖၣ်န့ၣ်နီၤ တ့ထီၣ်ဝဲဒၣ်တၢ်စုကဝဲၤသ့ၣ်နီၤ အကလုာ်ကလုာ်သ့မးနီၤ. လၢအံၤန့ၣ်နီၤ အတဲဝဲဒၣ်ကျိတခါအံၤန့ၣ်နီၤ အကဲဝဲဒၣ်ဒ်သိးအယူၤနီၤ. တမ့ၢ်ကျိယူၤဘၣ်မ့ၢ်နီၤ, ပမ့ၢ်တဲလၢကျိယူၤစံးတၢ်န့ၣ်နီၤ အလီၤဒ်သိးမလိာ်သးမ့ၢ်နီၤ, နမ့ၢ်ခးအီၤန့ၣ် အလဲၤတၢ်ဖးယံၤမ့ၢ်နီၤ. ခဲကပှၤဆိကမိၣ်ဒၣ်လၢယၤတဲကြီ ခီကၠိ ကသးဘၣ်ကသးလ့ကဲလီၤဘှံးထံၣ် နံၤဒၣ်ဘီဒံး PDF သ့ၣ်တဖၣ်တ့ဝဲဒၣ်မ့ၢ်နီၤ အဝေးပြေးလက်နက်ကြီးမ့ၢ်နီၤ. ကျိတခါအံၤန့ၣ် အဝဲသ့ၣ်ခးဝဲန့ၣ် အလဲၤဖးယံၤမ့ၢ်နီၤ. အဃိသတးန့ၣ်နီၤ နကွၢ်စၢၤဝဲနီၤ တ့ဝဲဒၣ်ဒ်လဲၣ်ဒ်လဲၣ်န့ၣ်နီၤ ပှၤသ့ၣ်တဖၣ်အံၤန့ၣ် အဖျဲၣ်မးနီၤ, ယပတြၢၤဒိၣ်မးပှၤတဒူၣ်အံၤန့ၣ်နီၤ. အဃိသတးန့ၣ်နီၤ အဝဲန့ၣ် ပကဘၣ်စံယိၣ်ပှၤသ့ၣ်တဖၣ်အံၤမ့ၢ်အါနီၤ, မ့ၢ်တ့န့ၢ်ဝဲခိၣ်လၢအဆံဆံနီၤ. Okay, ဒီးဆူညါတခါန့ၣ်နီၤ ပယီၤသုးဒၣ်ဝဲန့ၣ်နီၤ ခးသံဝဲဒၣ်ပှၤမိၢ်ဒၢနီၤ, ဒီးအဝဲအံၤန့ၣ်နီၤ အဖိဘူးဆံလံနီၤ, အိၣ်တ့ၢ်ဝဲဒၣ်လၢအနံၤအသီသ့ၣ်လီၤနီၤ, အဖိဘူးကဆံလံမ့ၢ်နီၤ. ဒီးပယီၤသုးသ့ၣ်တဖၣ်အံၤန့ၣ်နီၤ အသးန့ၣ်မ့ၢ်နီၤ တၢ်လၢာ်အီၣ်နီၤ, အသူၣ်အသးသ့ၣ်တဖၣ်န့ၣ်နီၤ လၢာ်အီၣ်နီၤ, အသးန့ၣ်လီၤဂာ်လၢထွံၣ်ဆၣ်ဖိကီၢ်ဖိနီၤ, ကဲထီၣ်ဝဲဒၣ်လၢနီၤ အဝဲန့ၣ် ပဲခူးတိုင်းနီၤ နန်းတော်ရာရပ်ကွက်ဖဲန့ၣ် အင်းဝကျဲန့ၣ်နီၤ ဆည်လမ်းထိပ်ဖဲန့ၣ်နီၤ, အဝဲန့ၣ် ပိာ်မုၣ်ဝဲအံၤန့ၣ်နီၤ အဝဲသးနံၣ်အိၣ် 23 နံၣ်နီၤ, အမံၤမ့ၢ်ဝဲဒၣ် မချစ်ချစ်ထွန်း မချစ်ချစ်ထွန်းမ့ၢ်နီၤ, အဖိဘူးကအိၣ်ဖျဲၣ်န့ၣ် အိၣ်တ့ၢ်ဝဲဒၣ်လၢအသီလီၤနီၤ, လီၤလၢလါ January 31 သီဒၣ်ဝဲ 9 နၣ်ရံၣ် မံးနံး 30 ဖဲန့ၣ်န့ၣ်နီၤ, ပယီၤသုးဒၣ်ဝဲန့ၣ်နီၤ ခးသံဝဲဒၣ်အီၤ, အဝဲန့ၣ် ခေတ်သစ် Media ဒၣ်ဝဲပာ်ဖျါထီၣ်ဝဲဒၣ်နီၤ, ဒီး မချစ်ချစ်ထွန်းဝဲအံၤန့ၣ်နီၤ အဝဲအိးထီၣ်စးဒ်သိး တၢ်ကးဆဲးမ့ၢ်နီၤ, ဒ်သိး ပင်လယ်စာမ့ၢ်နီၤ, seafood ဒီးအကင်ဆိုင်နီၤ, ဒ်သိး barbecue ဆိုင်ဒ်န့ၣ်နီၤ, ဒီးလၢအဝဲအဆိုင်အမဲာ်ညါလီၤန့ၣ်နီၤ ပယီၤသုးခးသံဝဲဒၣ်နီၤ, နဆိကမိၣ်စၢ်ဝဲန့ၣ် ပှၤမိၢ်ဒၢနီၤ အဝဲသ့ၣ်ခးသံဝဲဒၣ်နီၤ, အဝဲအံၤန့ၣ် အဖိဘူးကအိၣ်ဖျဲၣ်လံနီၤ, အဝဲအံၤန့ၣ် တမ့ၢ်ထဲလၢအမၤသံဝဲဒၣ်ပှၤမိၢ်ဒၢဘၣ်, မၤသံဃုာ်ဝဲဒၣ်ပှၤဖိသၣ်လၢအတအိၣ်ဖျဲၣ်ဒံးဘၣ်နီၤ, ဖိသၣ်န့ၣ်အသးသမူအိၣ်လံနီၤ, ကဲထီၣ်န့ၣ်နီၤ လၢအင်းဝဆည်လမ်းထိပ်နီၤ, အဝဲခးသံဝဲဒၣ်နီၤ, ဒီးအဝဲခးသံဝဲဒၣ်တၢ်လီၢ်ဖဲန့ၣ်နီၤ, ကျဲပကတဲတၢ်လဲၣ်တဘိနီၤ one block အမဲာ်ညါထဲန့ၣ်လီၤနီၤ. ပယီၤသုးပာ်လီၤဝဲဒၣ်လီၢ်ကျဲဖဲန့ၣ်မ့ၢ်နီၤ. ဒီးပှၤနၢ်ဟူဝဲဒၣ်ကျိသီၣ်မ့ၢ်နီၤ. ဒီးအဝဲန့ၣ် ပယီၤသုးသ့ၣ်တဖၣ်ဟဲထီၣ်ဝဲဒၣ်နီၤ နာ်က့အကစ့ၢ်တၢ်ဘၣ်နီၤ. ဒီးလၢသီခါဖၠၣ်ဖဲန့ၣ် ပယီၤသုးတဝဲန့ၣ်နီၤ အဟဲဝဲဒၣ်တဘျုးဘျီဒီးအခးကြီတၢ် ဟးခးသံတၢ်မ့ၢ်ဂ့ၤနီၤ မ့ၣ်ပိၢ်သ့ၣ်တဖၣ်မ့ၢ်ဂ့ၤ သီၣ်ဝဲဒၣ်ခဲအံၤခဲအံၤလီၤနီၤ. ဒီးပိာ်မုၣ်လၢအဝဲန့ၣ် အသံဝဲအံၤန့ၣ်နီၤ တမ့ၢ်အမၤဝဲဒၣ်ထံရူၢ်ကီၢ်သဲးစ့ၢ်ဘၣ်နီၤ. မ့ၢ်ဒၣ်လၢပှၤအိၣ်မူဒ်ကျိာ်ဒ်ကျါယိယိသးသးတဂၤလီၤမ့ၢ်နီၤ ဆးအီၣ်ဒၣ်ဒ်န့ၣ်လီၤနီၤ. အဃိသတးန့ၣ်နီၤ အဝဲသ့ၣ်ခးသံဝဲဒၣ်နီၤ ခးဝဲဒၣ်န့ၣ်နီၤ ဘၣ်ဝဲဒၣ်လီၤဂာ်ဝဲဒၣ်လၢအခးဝဲဒၣ်ဘူးဘူးတံၢ်တံၢ်လီၤနီၤ. ဘၣ်ဝဲဒၣ်လၢနီၤ အသးနါပှၢ်န့ၣ်နီၤ တထံၣ်နီၤ ဒီးပလဲၤဆှၢဝဲဒၣ်လၢတၢ်ဆါဟံၣ်မ့ၢ်နီၤ နာ်က့သ့ၣ်န့ၣ်နီၤ အဝဲတမူဘၣ်မ့ၢ်နီၤ. အဃိသတးန့ၣ် လီၤသးကညီၤဒိၣ်မးနီၤ. အဝဲန့ၣ် အဖိဘူးကိးဖျဲးလံဒီး ပှၤမုၢ်ပှၢ်သ့ၣ်မး အဝဲ ပှၤမိၢ်ဒၢမးန့ၣ်နီၤ အဝဲသ့ၣ်တဟ့ၣ်အလိၣ်ဘၣ်မ့ၢ်နီၤ တဟ့ၣ်တၢ်ပျဲဘၣ်မ့ၢ်နီၤ လီၤသးဘၣ်ဒိဒိၣ်မးနီၤ. ပှၤယဆိကမိၣ်ထီၣ်န့ၣ် ပှၤသ့ၣ်တဖၣ်အံၤနီၤ ယမိၣ်သးဖီၣ်ဒီးတၢ်စုကဝဲၤတဘျီဃီလီၤနီၤ. ခဲအံၤဒ်န့ၣ် ဘၣ်လဲၤဖီၣ်ဒီးဘၣ်ကူးပယၤဆီညၣ်လီၤ တကူးဆီညၣ်ဘၣ်တဲ အဝဲန့ၣ် ဘၣ်မၤဒၣ်ဒီးအဝဲန့ၣ် ဘၣ်မၤစၢၤတသ့ဖဲအသ့နီၤ လၢထံလီၢ်ကီၢ်ပူၤတၢ်လိၣ်မ့ၢ်နီၤ. Okay အဂၤတမံၤန့ၣ် ယထံၣ်ဝဲဒၣ်လၢနီၤ အဝဲန့ၣ် မုၢ်တြီၤခွါနီၤ အဝဲပာ်ထီၣ်ဝဲဒၣ်လၢ Facebook ဒၣ်ဝဲန့ၣ်နီၤ ပယီၤသုးအကါလၢအတ့ဝဲဒၣ်ကျဲန့ၣ်နီၤ KNLA လၢသုးက့ယဲၢ်တဝဲနီၤ ကဲကီၢ်ဧါနီၤ ကဲကီၢ်တၢ်ယ့န့ၣ်ဝဲနီၤ အဝဲန့ၣ် သု အဝဲန့ၣ် သုဒ့တၢဒီးခံဖဲန့ၣ် အဝဲသ့ၣ် မၤပိၢ်ထီၣ်ဝဲဒၣ်မ့ၣ်ပိၢ်မ့ၢ်နီၤ အဝဲန့ၣ် မၤဟးဂီၤကွံာ်ဝဲဒၣ်ပယီၤသုး အသိလ့ၣ်လၢအတ့ကါနီၤ. အဃိန့ၣ် ပယီၤသုးသ့ၣ်တဖၣ်န့ၣ်ဒ်န့ၣ်လီၤနီၤ. မ့ၢ်အဲၣ်ဒိးဟဲလၢအဝဲန့ၣ်ကရံၣ်နံၤတၢ်လီၢ်န့ၣ်နီၤ တဲလီၤကတ့ထီၣ်ကျဲလီၤနီၤ. ပအိၣ်လၢမိၢ်ခံန့ၣ်ယါနီၤ ဒီးကရံၣ်နံၤတၢ်လီၢ်မ့ၢ်ယါနီၤ မိၢ်ခံဒီးဆူမဲာ်ညါတပၤန့ၣ် ပယီၤသုးသးလီတ့ကျဲဒီယံာ်တဲဒၣ် ကတ့ထီၣ်ကျဲလၢတီအူန့ၣ် လၢယဒ့တတဲာ်ဒံးဘၣ်လံ ပယီၤသုးကတ့ဝဲဒၣ်ကျဲလၢတီအူန့ၣ်နီၤ. ယသးပှၢ်တဃဲလံ ယဖိအိၣ်ခံဂၤလံနီၤ တီအူဒီးမိၢ်ခံကျဲန့ၣ် တကဲထီၣ်နီတဘျီဘၣ်နီၤ. အဃိသတးန့ၣ် အဝဲသ့ၣ်တဖၣ်န့ၣ် ကန့ၣ်လီၤနီၤ. မ့ၢ်အဲၣ်ဒိး အဝဲန့ၣ်နုာ်လီၤဝဲဒၣ်လၢပှၤလီၢ်ပှၤကျဲနီၤ မ့ၢ်အဲၣ်ဒိးမၤအါထီၣ်ဝဲဒၣ်သုး အါထီၣ်ဝဲဒၣ်သုးလၢနီၤ ကလုာ်ဒူၣ်တၢ်လီၢ်န့ၣ် အဝဲသ့ၣ်တဲဒၣ်လံနီၤ အဝဲန့ၣ် နယ်မြေတိုးတက်ရေးနီၤ တၢ်လီၢ်တၢ်ကျဲကလဲၤထီၣ်လဲၤထီၣ်ဂီၢ်နီၤ လမ်းဖောက်နီၤ ကတ့ကျဲလီၤနီၤ ဆှၢလီၤဝဲဒၣ်နီၤ ဒီးပှၤဟဲတ့ကျဲဒူၣ်န့ၣ်မတၤဒ်လဲၣ် ပှၤသုးဖိလဲၤလဲၤလီၤနီၤ. ယနီၣ်ဘၣ်ခဲအံၤ ယအိၣ်လၢအဝဲန့ၣ် မိၢ်ခံဂၤန့ၣ် ကိးဝဲဒၣ်မတၤ လမ်းဘို့ သ့ၣ်မတၤသ့ၣ်နီၤ သုးခိၣ်လၢအကဲကျဲသုးခိၣ်နီၤ. အဃိသတးန့ၣ်နီၤ ပယီၤသုးတဝဲန့ၣ် အဝဲန့ၣ်မၤသးဒ်န့ၣ်နီၤ. ဒီးအဂၤတခါန့ၣ်နီၤ ခဲအံၤဒၣ်ဝဲန့ၣ်နီၤ လၢကရံၣ်နံၤကီၢ်စဲၣ်ဒၣ်ဝဲနီၤ ကရံၣ်နံၤကီၢ်စဲၣ်ဒၣ်ဝဲန့ၣ်နီၤ တလါတီၢ်ပူၤဒၣ်ဝဲန့ၣ်နီၤ ပှၤသံဝဲဒၣ်လၢအဂၤန့ၣ်နီၤ 40 ဘျဲၣ်ညါနီၤ အဝဲန့ၣ်တလါတီၢ်ပူၤလီၤနီၤ. ဒီးပယီၤသုးမီၤစိရိၤသ့ၣ်တဖၣ်မၤသံမၤဝီဝဲဒၣ်ပှၤဒီဒူၣ်ဒီထၢနီၤ လၢကရံၣ်နံၤကီၢ်စဲၣ်န့ၣ်နီၤ. ဒီးပှၤတနီၤနီၤန့ၣ်နီၤ ကွံာ်လီၤဝဲဒၣ်လၢအဝဲန့ၣ်တၢ်ဟါလီၤပူၤနီၤ, မၤသံဝဲဒၣ်ဝံၤအီၤဒ်န့ၣ်နီၤ, ကွံာ်လီၤဝဲဒၣ်လၢတၢ်ဟါလီၤပူၤ, ကွံာ်လီၤဝဲဒၣ်လၢတပီၢ်ကျါဒ်န့ၣ်သ့ၣ်နီၤ. အဃိသတးန့ၣ်နီၤ လၢတလါအပူၤန့ၣ်နီၤ မၤသံဒၣ်ပှၤကအိၣ်ဝဲဒၣ်အဂၤ 40 ညါနီၤ. ကရံၣ်နံၤ ပှၤမၤစၢၤတၢ်အဖွဲ့လၢမ့ၢ်ဝဲဒၣ် KHG ဒၣ်ဝဲနီၤ, အဝဲသ့ၣ်ပာ်ဖှိၣ်ပာ်ကီၤဃာ်ဝဲဒၣ်စရီပတီၢ်နီၤ, ပယီၤသုးမၤသံမၤဝီတၢ်သ့ၣ်တဖၣ်အံၤန့ၣ်နီၤ မ့ၢ်ဝဲဒၣ်တၢ်မူတၢ်ရၤဖးဒိၣ်နီၤ, လၢတၢ်ကဘၣ် document ဃာ်ဝဲဒၣ် လၢတၢ်ကဘၣ်စိာ်ထီၣ်အဝဲသ့ၣ်လၢ ICJ court နီၤ. ဒီးဟံၣ်ဖိဃီဖိသ့ၣ်တဖၣ်လၢနီၤ ဟံၣ်ဖိဃီဖိဘၣ်သံန့ၣ် အဝဲသ့ၣ်ဘၣ်တူၢ်ဘၣ်ဝဲဒၣ် တၢ်သးဘၣ်ဒိသ့ၣ်မတၤသ့ၣ်မ့ၢ်ဧါနီၤ, အဝဲသ့ၣ်ဘၣ်တူၢ်ဘၣ်ဝဲဒၣ်နီၤ စံးတၢ်န့ၣ် mental နီၤ, အဝဲန့ၣ် mentally နီၤ, အဝဲသ့ၣ်န့ၣ်နီၤ ဘၣ်ဒိစ့ၢ်ကီးဝဲဒၣ်နီၤ. လၢကရံၣ်နံၤကီၢ်စဲၣ်န့ၣ်နီၤ ကျိဖးဒိၣ်ဘၣ်ပှၤအဃိန့ၣ် သံန့ၣ်ခံဂၤနီၤ, ကျိဖးဒိၣ်လီၤတဲာ်နီၤ, ကျိဖးဒိၣ်သီၣ်အဃိန့ၣ်နီၤ အဝဲန့ၣ် သးတၢ်ဆါထီၣ်ဒီးအသံန့ၣ်လွံၢ်ဂၤနီၤ, အသးဖျၢၣ်ပတုာ်န့ၣ်လွံၢ်ဂၤနီၤ. ဒီးပယီၤသုးကွံာ်လီၤဝဲဒၣ်နီၤ မ့ၣ်ပိၢ်လၢကဘီယူၤ လၢကဘီယူၤကွံာ်လီၤမ့ၣ်ပိၢ်အဃိန့ၣ် ပှၤကမျၢၢ်သံဝဲဒၣ်ဃုဂၤနီၤ. ပှၤလၢအသံသ့ၣ်တဖၣ်န့ၣ် မ့ၢ်ဝဲဒၣ်လၢကရံၣ်နံၤကီၢ်စဲၣ်နီၤ, လွဲၢ်ကီၢ်ဝ့ၢ် ဒံမီစိၣ် ဖၠူၣ်စိၣ် ဘီလၢခဲဖဲန့ၣ်သ့ၣ်တဖၣ်နီၤ. ဒီး လၢရွှေညောင်ပင် ပှၤမၤစၢၤဒၣ်ကရၢဖဲန့ၣ်နီၤ လွိုင်ကော် မိုင်းလုံးနီၤ ထူဒူငါသါနီၤ ဒေါအူခူ မင်္ဂလာ ဒေါသမနီၤ နၢဘီဝးနီၤ ရပ်ကွက် ဖဲန့ၣ်စ့ၢ်ကီးနီၤ ပှၤမၤန့ၢ်ဝဲဒၣ်နီၤ ပှၤသံစိၤလၢပယီၤမၤသံဒီးတၢ်ကွံာ်ဝဲဒ်န့ၣ်နီၤ 23 ဂၤညါနီၤ KHG ဒၣ်ဝဲန့ၣ်နီၤ အဝဲသ့ၣ်ပာ်ဖှိၣ်ပာ်ကီဃာ်ဝဲဒၣ်နီၤ ထဲလီၤလၢလါ January တလါတီၢ်ပူၤလီၤန့ၣ်နီၤ လၢကရံၣ်နံၣ်ကီၢ်စဲၣ်န့ၣ် ပယီၤသုးမၤသံဝဲဒၣ်ပှၤကမျၢၢ်န့ၣ်နီၤ ထီၣ်ဘးဝဲဒၣ်လၢနီၤ 45 ဂၤညါနီၤ 45 ဂၤညါနီၤ ပှၤလၢအမၤသံသ့ၣ်တဖၣ်နီၤ ခိၣ်သးဃံန့ၣ် ကျိဘၣ်တနီၤနီၤ တနီၤနီၤန့ၣ် မၤဒၢၣ်ဝဲသွံၣ်လီၤပီၢ်ယုၢ်သ့ၣ်တဖၣ်နီၤ ဒီးလၢအဝဲန့ၣ် သံဝဲဒၣ်လၢ cycle အလိၤသ့ၣ်မ့ၢ်ဂ့ၤ လၢတၢ်တြီပူၤမ့ၢ်လၢအဝဲသ့ၣ်တၢၤလီၤကွံာ်ဝဲဒၣ်ဒ်န့ၣ်နီၤ အိၣ်ဝဲဒၣ်ဖးအါညါနီၤ ဒီးလၢ 2021 February 1 သီတုၤဝဲဒၣ်လၢလါ January အသီ 2022 န့ၣ်နီၤ ပယီၤသုးမၤသံဝဲဒၣ်ပှၤကမျၢၢ်နီၤ လၢကရံၣ်နံၣ်ကီၢ်စဲၣ်န့ၣ် အိၣ်ဝဲဒၣ် 198 ဂၤညါနီၤ 198 ဂၤညါနီၤ ကရံၣ်နံၣ်ကီၢ်စဲၣ်ဝဲအံၤန့ၣ်နီၤ ပှၤကမျၢၢ်အိၣ်ဝဲဒၣ်နီၤ သၢကလီၢ်ဃၣ်ဃၣ်နီၤ ခဲအံၤန့ၣ် ပှၤဃ့ၢ်ထီၣ်န့ၣ် အိၣ်ဝဲဒၣ် 170,000 နီၤ အဝဲန့ၣ်နီၤ လိၣ်ဘၣ်ဝဲဒၣ်တၢ်မၤစၢၤဒိၣ်မးနီၤ လၢတၢ်အီၣ်တၢ်အီမ့ၢ်ဂ့ၤနီၤ နမ့ၢ်ကွၢ်ဝဲဒၣ်လၢနီၤ ကီၢ်ပယီၤဒီတဘ့ၣ်န့ၣ် ပယီၤသုးတဝဲန့ၣ်နီၤ မၤသံမၤဂီၤဝဲဒၣ်ပှၤကမျၢၢ်န့ၣ်နီၤ ကအိၣ်ဝဲဒၣ်လၢ 1500 ဂၤဒီး 2000 အဘၢၣ်စၢၤညါနီၤ ဘၣ်သ့ၣ်သ့ၣ်ပှၤတနီၤနီၤလၢနီၤ ပှၤတထံၣ်က့ၤဘၣ်အကၠိၣ်သ့ၣ်မတၤသ့ၣ်န့ၣ် ကအိၣ်ဒံးနီၤ အဝဲအံၤန့ၣ်နီၤ ကီၢ်ပယီၤဝဲအံၤန့ၣ်နီၤ မ့ၢ်ဝဲဒၣ်တၢ်ခံးတၢ်နၤဆၢကတီၢ်နီၤ တအိၣ်ဝဲဒၣ်လၢတၢ်ခံးတၢ်နၤဖးဒိၣ်အပူၤနီၤ အဃိသတးန့ၣ်နီၤ ဒီပုၢ်ဝဲၢ်လၢမ့မ့ၢ်ပှၤလၢအမၤလၢနီၢ်သးတပၤန့ၣ်နီၤ ဝံသးစူၤဃ့ဘါထုကဖၣ်လၢကီၢ်ပယီၤအဂီၢ် ပဝဲလၢအမၤလၢနီၢ်ခိတပၤစ့ၢ်ကီး ပကမၤစၢၤဝဲဒၣ်နီၤ ကရံၣ်နံၣ်အစှၤကတၢၢ် ကရံၣ်နံၣ်ဒီးကညီကီၢ်စဲၣ်န့ၣ် ပကဘၣ်မၤစၢၤနီၤ ကရံၣ်နံၣ်စ့ၢ်ကီးမ့ၢ်ဒၣ်ပှၤကညီဖိသ့ၣ်တဖၣ်လီၤနီၤ တသ့ဖဲအသ့န့ၣ်နီၤ ပကဘၣ်မၤစၢၤဝဲဒၣ်နီၤ ဒီးဖဲလၢကီၢ်ပယီၤပူၤတၢ်မၤသးဒ်အံၤအဆၢကတီၢ်န့ၣ်နီၤ ခွ့ကပူတဒုအံၤန့ၣ်နီၤ အဝဲတဲဒၣ်မတၤဒ်လဲၣ်နီၤ အဝဲတဝဲန့ၣ်နီၤ ခဲအံၤတဝဲန့ၣ်နီၤ ဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ကီတၢ်ခဲဖးဒိၣ်ညါနီၤ ကီၢ်ပယီၤန့ၣ် စ့ပှ့ၤလီၤနီၤ ဘဏ်သ့ၣ်မတၤသ့ၣ်တမၤတၢ်လၢၤဘၣ်နီၤ တၢ်အီၣ်တၢ်အီသိသ့ၣ်မတၤသ့ၣ်အပှ့ၤထီၣ်နီၤ ဒီးတၢ်ဟးထီၣ်က့ၤလီၤစ့ၢ်ကီးန့ၣ်နီၤ တညီလၢၤဘၣ်နီၤ ပယီၤသုးသ့ၣ်တဖၣ်စ့ၢ်ကီးအံၤန့ၣ်နီၤ တၢ်ပံးဝဲဒၣ်အဝဲသ့ၣ်နီၤ ဥရောပနီၤ ယူရပၤထံကီၢ် ယူရပၤထံကီၢ်သ့ၣ်တဖၣ်န့ၣ်နီၤ ပိတ်ဆို့ဝဲဒၣ်စီးပွားရေးနီၤ အဝဲန့ၣ်လၢအမ့ၢ်ဒၣ်ပယီၤနီၤ မြန်မာ့စီးပွားရေး Corporation နီၤ MEC နီၤ မြန်မာ့စီးပွားရေး ဦးပိုင် Limited MEHL သ့ၣ်တဖၣ် ပှၤသ့ၣ်တဖၣ်န့ၣ်နီၤ ပယီၤသုးအမ့ၢ်အိၣ်သ့ၣ်တဖၣ်န့ၣ်နီၤ ကဲဒိၣ်လီၤစိၤညါနီၤ ဒီးလၢအဝဲန့ၣ် မုၢ်ကျိၤဝဲၤကွာ်တပၤန့ၣ်နီၤ ပယီၤသုးတဝဲန့ၣ်နီၤ အဝဲသ့ၣ်အစရီပတီၢ်န့ၣ် ပာ်ဖျါထီၣ်ဝဲဒၣ်လၢနီၤ ဆှၢဒၣ်တၢ်ဖိတၢ်လံၤနီၤ ပြည်ပပို့ကုန်န့ၣ်နီၤ dollar 15.36 billion နီၤ ပြည်တွင်းသွင်းကုန်နီၤ တၢ်ဖိတၢ်လံၤလၢကၠီၤနုာ်လၢထံကီၢ်န့ၣ် ကလီၤလိာ်ဝဲဒၣ် dollar 14 အဝဲန့ၣ် billion ဒီး 69 မ့ၢ်နီၤ ကကွဲၢ်တဝဲနီၤ ဒီးအဝဲန့ၣ် ပယီၤသုးတဝဲန့ၣ်နီၤ အဝဲဒိးန့ၢ်ဘၣ်ဝဲဒၣ်စ့န့ၣ်မ့ၢ်နီၤ လၢ ကုန်သွယ်မှု နီၤ အဖီခိၣ်နီၤ စံးတၢ်န့ၣ် တၢ်ဝံစိာ်တီဆၢအဖီခိၣ်န့ၣ်နီၤ အကကွဲၢ်န့ၣ်နီၤ 677 ကကွဲၢ်နီၤ ဘၣ်ဆၣ်ဒီးနီၤ စးထီၣ်ဝဲဒၣ်လၢအဝဲန့ၣ် ဦးသိန်းစိန် အစိၤန့ၣ်နီၤ 2011 2012 န့ၣ်နီၤ ပယီၤကီၢ်တဝဲန့ၣ်နီၤ အဝဲသ့ၣ်အဒ့ၣ်ကမၣ်န့ၣ် အိၣ်ဝဲဒၣ်နီၤ အိၣ်ဝဲဒၣ်နီၤ အ billion န့ၣ်နီၤ 16 billion ဘျဲၣ်ညါနီၤ အဃိသတးန့ၣ်နီၤ အဝဲသ့ၣ်န့ၣ်နီၤ အဒ့ၣ်ကမၣ်အိၣ်စ့ၢ်ကီးဝဲဒၣ်ဒီဒူၣ်ဒီထၢနီၤ ဒီး NLD အစိၤန့ၣ်နီၤ ပၢတၢ်အစိၤန့ၣ်နီၤ အဝဲသ့ၣ်အကမၣ်န့ၣ် ထီၣ်ဘးဝဲဒၣ်လၢ 28 billion နီၤ ဒီးအဝဲန့ၣ်နီၤ ပြည်ပနီၤ စံးတၢ်န့ၣ် ထံဂုၤကီၢ်ဂၤလၢဘၣ်ဟ့ၣ်ဝဲဒၣ်တၢ်ဘူၣ်တၢ် တၢ်ဒ့ၣ်တၢ်ကမၣ်သ့ၣ်အိၣ်မ့ၢ်နီၤ အဃိသတးန့ၣ်နီၤ ခဲခဲအံၤန့ၣ်နီၤ ပယီၤတဝဲ စီးပွားရေး တဂ့ၤလၢၤဘၣ်နီၤ ဒီးတၢ်ဟဲနုာ်သ့ၣ်မတၤသ့ၣ်စ့ၢ်ကီးန့ၣ်နီၤ တဂ့ၤလၢၤဘၣ်နီၤ အဃိသတးန့ၣ် တၢ်ခံးယိာ်ဝဲဒၣ်ဒိၣ်မးလၢကီၢ်ပယီၤခဲအံၤန့ၣ် တချုးမုၢ်ဆ့ၣ်ဝါဒံးဘၣ်န့ၣ် တၢ်ခံးကယိာ်ဝဲလီၤနီၤ အဃိသတးန့ၣ်နီၤ ပကဘၣ် အဝဲန့ၣ်ဆၢထၢၣ်ဒၣ်ကျၢၤကျၢၤဒီး ပကဘၣ်ထီဒါဝဲဒၣ် အဝဲသ့ၣ်တဲာ်တဲာ်ဖျုးဖျုးနီၤ တုၤဝဲဒၣ်လၢတၢ်မၤနၢၤတစုမ့ၢ်နီၤ ဒီးခဲအံၤန့ၣ်နီၤ မ့ၢ်ဘၣ်ဃးလၢထံဒိၣ်ကီၢ်လဲၢ်တၢ်ကစီၣ်န့ၣ်န့ၣ် ပနၢ်ဟူဝဲဒၣ်လၢနီၤ ကီၢ်အမဲရကၤပူၤန့ၣ် ကီၢ်စဲၣ်တနီၤဒၣ်ဝဲန့ၣ်နီၤ COVID-19 တဝဲစှၤလီၤဝဲဒၣ်နီၤ COVID-19 စှၤလီၤဝဲဒၣ်နီၤ ဒီးနမ့ၢ်ကွၢ်န့ၣ်နီၤ လၢအပူၤကွံာ်တနွံတဝဲန့ၣ်နီၤ COVID-19 ပှၤဘၣ် COVID-19 လၢအထီၣ်ဝဲဒၣ်တၢ်ဆါအံၤန့ၣ် စှၤလီၤဝဲဒၣ် 31% လၢ New Jersey ဒီး Maryland ဖဲန့ၣ်နီၤ. ဒီး မ့မ့ၢ်ဝဲဒၣ်လၢ DC နီၤ New York ဖဲန့ၣ်န့ၣ်နီၤ စှၤလီၤဝဲဒၣ် DC, Connecticut ဒီး New York နီၤ သၢဘ့ၣ်န့ၣ် စှၤလီၤဝဲဒၣ် 26% နီၤ. ဒီးကီၢ်စဲၣ် 34 ဘ့ၣ်တဝဲန့ၣ်နီၤ COVID-19 တဝဲန့ၣ်နီၤ စှၤလီၤဝဲဒၣ်နီၤ. အဝဲန့ၣ်မ့ၢ်ဒၣ်တၢ်ကစီၣ်အဂ့ၤနီၤ. ဘၣ်မနုၤဃိလဲၣ်လၢ Omicron တၢ်ဆါဃၣ်ဝဲအံၤန့ၣ်နီၤ အတလၢ်လီၤသးချ့နီၤ ပှၤထီၣ်တၢ်ဆါအံၤအါထီၣ်ညါပြူကနၣ်တဘျီဃီမ့ၢ်နီၤ. ဘၣ်ဆၣ်ဒီးခဲအံၤန့ၣ် ပနၢ်ဟူဝဲဒၣ်လၢအက့ၤစှၤလီၤဂ့ၤဝဲဒၣ်နီၤ. ဒီးအဂၤတမံၤန့ၣ်နီၤ ပှၤမိၢ်ဒၢတဂၤန့ၣ် အဖိအိၣ်ဖျဲၣ်ကဒီးလၢကဘီယူၤအလိၤနီၤ ကဘီယူၤယူၤအဆၢကတီၢ်မ့ၢ်နီၤ. ဒီးအဝဲန့ၣ် လၢအပူၤကွံာ်တနွံတဝဲန့ၣ်နီၤ ပိာ်မုၣ်တဂၤန့ၣ်နီၤ အိၣ်ဝဲဒၣ်လၢမုၢ်နုာ် Africa ထံကီၢ်လၢ Ghana နီၤ ဒီးအဟဲတၢ်လၢကီၢ်အမဲရကၤနီၤ. ဒီးဖဲလၢအဝဲန့ၣ် ကဘီယူၤလၢအမ့ၢ်ဒၣ် airline flight 997 ဝဲနီၤ ဟးထီၣ်ဒၣ်လၢ Kotoka International Airport လၢအဝဲန့ၣ် Accra ဖဲန့ၣ်နီၤ လၢ Ghana နီၤ အဝဲန့ၣ် capital city ဖဲန့ၣ်နီၤ. ဒီးကဟဲဝဲဒၣ်လၢနီၤ Washington Dulles International Airport ဖဲန့ၣ်နီၤ. ခဲလၢာ်ခဲဆ့န့ၣ်နီၤ ကဘီယူၤန့ၣ်တံာ်တာ်ဝဲဒၣ် 11 နၣ်ရံၣ်အတီၢ်ပူၤနီၤ. ဘၣ်ဆၣ်ဒီးနီၤ ကဘီယူၤယူၤထီၣ်ဝဲဒၣ်ကအိၣ်ဝဲဒၣ် 6 နၣ်ရံၣ်ထဲန့ၣ်န့ၣ်နီၤ ပိာ်မုၣ်တဂၤန့ၣ်နီၤ အဖိအိၣ်ဖျဲၣ်ထီၣ်ဝဲဒၣ်နီၤ လၢကဘီယူၤပူၤနီၤ. ဒီးအမိၢ်ဒၣ်ဝဲဒီး အဝဲန့ၣ် ပကတဲဒ်လဲၣ် ပှၤလၢယူၤကဘီယူၤအကျါန့ၣ်နီၤ ပှၤလၢအကဲဒၣ် physician နီၤ nurse သ့ၣ်မတၤသ့ၣ်အိၣ်ဝဲဒၣ်အဃိန့ၣ်နီၤ ပှၤဒုးအိၣ်ဖျဲၣ်စၢၤဝဲဒၣ်နီၤ. ဒီးဖိတဂၤန့ၣ်နီၤ အိၣ်ဖျဲၣ်လီၤဝဲဒၣ်ဂ့ၤဂ့ၤဘၣ်ဘၣ်နီၤ. အဃိသတးန့ၣ်နီၤ ပိာ်မုၣ်တဂၤန့ၣ် အမံၤမ့ၢ်ဝဲဒၣ် Tiani Warren နီၤ. ဒီးအဝဲန့ၣ် အိၣ်ဝဲဒၣ်လၢ Los Angeles မ့ၢ်နီၤ. ဘၣ်သ့ၣ်သ့ၣ်က့ၤဟးဝဲဒၣ်လၢ Ghana နီၤ. က့ၤဟးဝဲဒၣ်သၢနွံမ့ၢ်နီၤ. က့ၤဟးဝဲဒၣ်ဒီးဟဲက့ၤဝဲဒၣ်ဆၢကတီၢ်န့ၣ် အဖိအိၣ်ဖျဲၣ်ဝဲဒၣ်လၢကျဲမ့ၢ်နီၤ. ဖဲလၢအမံဆၢကတီၢ်န့ၣ်နီၤ တဲဝဲဒၣ်လၢအမံမီၢ်ဝဲဒၣ်လၢနီၤ အဝဲန့ၣ် အကအုကစွါမ့ၢ်နီၤ. ဒီးအဝဲန့ၣ် ပကတဲဒ်လဲၣ် အကွၢ်ဝဲဒၣ်လၢအကပိာ်ကပၤနီၤ ဟၢဖၢဆါထီၣ်နီၤ ဒီး nurse အိၣ်ဝဲဒၣ်နီၤ ဒီးမၤစၢၤဝဲဒၣ်အီၤနီၤ. အဃိသတးန့ၣ် အဖိန့ၣ်အိၣ်ဖျဲၣ်ဒၣ်ဂ့ၤဂ့ၤဘၣ်ဘၣ်နီၤ. ယဲအဖိမ့ၢ်အိၣ်ဖျဲၣ်လၢကဘီယူၤဒ်ဘၣ်ကိးန့ၢ်အမံၤဒ်လဲၣ် နီၢ်ကဘီယူၤ ကၠီၤကဘီယူၤလီၤ. အိၣ်ခိးတၢ်ဒါတၢ်တချုးဘၣ် ကဟဲလီၤလီၤ အိၣ်ခိးတၢ်တချုးဘၣ်နီၤ. အဃိသတးန့ၣ် တၢ်လၢဖိသၣ်န့ၣ် တဘျီတခီၣ်အလါပှဲၤ အလါပှဲၤ ဝဲဆိကမိၣ်လၢ ကအိၣ်ဖျဲၣ်လၢခဲကတလါနီၤ ခဲကတလါတတုၤဒံးဘၣ် တနွံခံနွံဟဲဆိကန့ၣ်သ့နီၤ. ယဖိခံဂၤလၢာ်န့ၣ် အိၣ်ဖျဲၣ်ဆိခံဂၤလၢာ်လီၤကဲ ယဒၢယဖိန့ၣ် ယအီၣ်ဒၣ်တနုာ်အါဘၣ်နီၤ ယဖိန့ၣ် အတဒိၣ်ထီၣ်ဘၣ်န့ၣ်ဧါ. အဃိန့ၣ် ကသံၣ်သရၣ်တဲဒၣ် ဆိနီၤ ထုးလီၤကွံာ် ထုးလီၤကွံာ်အီၤဒ်န့ၣ်နီၤ မ့ၢ်ဟဲလီၤလၢတၢ်ကျၢၤန့ၣ် ဒိၣ်ထီၣ်ဒၣ်ဝဲနီၤ. အဃိသတးန့ၣ် ယဖိခံဂၤန့ၣ် ဒိၣ်ထီၣ်မုၢ်မုၢ်နီၢ်နီၢ်လီၤမ့ၢ်နီၤ. တၢ်ဆိးက့ဆါဘီသ့ၣ်မတၤသ့ၣ်တအိၣ်ဘၣ် အဃိသတးန့ၣ် ဖးကဘီယူၤနီၢ်ကဘီယူၤသ့ၣ် ယၤ နတကွဲးပသံးတၢ်ခဲအံၤဒီး ပဖးအီၤဒ်ဒီး ပမဲာ်ချံလီၤတဲာ် မိၢ်ခံတီအူကျဲလီၢ်လံၤအိၣ်ဘၣ်ဆၣ် ပှၤတယဲၢ်ခွဲးဘၣ်နီၤ. အန့ၣ်မ့ၢ်ကျဲလီၢ်လံၤဒုးအိၣ်မ့ၢ်နီၤ နာ်က့သ့ၣ် ပှၤကလဲၤနီၣ်ကါလိၤလိၤကန့ၣ်သ့ၣ်အီၤဒ်န့ၣ် အဝဲန့ၣ် လဲၤတတုၤမ့ၢ်နီၤ ကျဲဒုးတဂ့ၤဘၣ်မ့ၢ် နသ့ၣ်ညါလီၤမ့ၢ်ဧါ. ကီၢ်ပယီၤအကျဲဒ်သိးကီၢ်ပယီၤလီၤန့ၣ် We need to support KNLA နီၤ. Okay, if you don't know your own language, you are crazy and you are crazy too. ဆ့ကၤလၢယစဲးကတၢၢ်နီၤ ယကပျးန့ၢ်သုနီၤ ဆ့ကၤလၢယစဲးကတၢၢ်နီၤ ကတီၤထီၣ်က့ၤကီၢ်သူလ့ၤ ပှၤသိအီၤမ့ၤပအီၣ်မ့ၤနီၤ. အဃိသတးန့ၣ် မတၤထုးထီၣ်ဝဲဒၣ်ဆ့ကၤတဘ့ၣ်လဲၣ်နီၤ ယစဲးသပှၢ်တၢၢ်လီၤ. ဒီးဃဲးဖးဒိၣ်တဘ့ၣ်လၢတၢ်လီၢ်ခံနီၤ လၢအမဲရကၤဒ်မ့ၢ်အကလဲၤဒီၣ်ထီညၣ်ဒီးသ့ၣ်ညါဘၣ်. ဒီးလၢအဝဲန့ၣ် Russia ကီၢ်တဝဲန့ၣ်နီၤ ဘှ့ၣ်လီၤဝဲဒၣ်အါမးနီၤ ဒီးပှၤ Muslim တဖၣ်ဘါထုကဖၣ်တၢ်နီၤ လၢတၢ်ဒုးတၢ်ယၤသုတကဲထီၣ်တဂ့ၤ. أن محمدا رسول الله. حي على الصلاة، حي على الصلاة، حي على الفلاح، حي على الفلاح. قد قامت الصلاة، قد قامت الصلاة. မ့ၢ်အဘါယွၤချုးလဲၣ်ဒံး ယထံၣ်ထဲအဝးလီၤ snow သ့ၣ်တဖၣ်လၢအဆ့ကၤလီၤ. ဘါယွၤတချုးလၢၤဘၣ်, သးတစဲးဆၢလၢၤဘၣ်နီၤ. Alright နီၤ, နၤလၢအဂ့ၤကိးဂၤဒဲးနီၤ, သုမ့ၢ်ဟးထီၣ်က့ၤလီၤဒီး သုမ့ၢ်ဟဲက့ၤတီထွဲဖိတၢ်ဖိနီၤ, သုအိၣ်လၢ Texas သုမ့ၢ်ဟဲထီၣ်လၢ Minnesota, သုလၢ Florida သုမ့ၢ်လဲၤဝဲဒၣ်လၢအဝဲန့ၣ် California ဒီး သုမ့ၢ်ဘၣ်သးတီထွဲဝဲတၢ်ဝဲဒီး မၤဘုၣ်သံဝံဆိအစဲးနီၤ, မ့တမ့ၢ်သုတဟးစံၣ်ဒီးလၢကဘီယူၤဖျီ ရၣ်ကဲ ကလၤဝါကွၢ်သးလၢ ကလၤဝါမၤတဘၣ်လၢၤဘၣ်, တလိၣ်ဘၣ်ဝဲဒီး Africa န့ၣ် ပလီၤဆီတစဲးနီၤ. OK တဟါညါအံၤကမ့ၢ်ဒၣ်ပှဲၤအံၤလီၤနီၤ, နၤလၢအဂ့ၤကိးဂၤဒဲး, စးပ့ၤနီၤ အဝဲန့ၣ်ပှၤဟ့ၣ်လီၤတၢ်မၤစၢၤနီၤ, ဘၣ်ဒုးသ့ၣ်ညါခဲကဲ ပှၤဆိကမိၣ်လၢ ယဆၢက့န့ၣ်သုလံဧါနီၤ, ပှၤတဂၤတပာ်ဖျါဘၣ်မ့ၢ် အလဲၤ shopping လၢက့လၢာ်လံဧါနီၤ. အဝဲန့ၣ် ဒီပုၢ်ဝဲၢ်ဝါခုၣ်နီၤ လၢ Omaha Nebraska နီၤ, တၢ်မၤစၢၤ 100, ဒီပုၢ်ဝဲၢ်မူအဲၣ်လၢ Vernon Texas န့ၣ် 100, ဒီပုၢ်ဝဲၢ်လါခုၣ်လၢ Nashville Tennessee န့ၣ် 140, ဒီပုၢ်ဝဲၢ်တဒါမုၣ်လၢ Saint Paul န့ၣ် 300 နီၤ. အဃိသတးန့ၣ် သ့ၣ်တဖၣ်အံၤန့ၣ် ယကပာ်ကီၤဃာ်ဝဲဒၣ်လၢ ဆူညါတဝီလၢပကမၤစၢၤလီၤဝဲဒၣ်လၢနီၤ အဝဲန့ၣ် သိၣ်ဒူအတၢ်လိၣ်သ့ၣ်တဖၣ်နီၤ direct မ့ၢ်နီၤ. အဃိသတးန့ၣ် သုဒွးထဲဝံၤလံဧါ, ဒွးထဲမ့ၢ်ဝံၤန့ၣ် ပကထၢတၢ်မၤစၢၤလီၤ. အဖိအိၣ်ဖျဲၣ်ကဘီယူၤပူၤကဲထီၣ်အတၢ်လီၤ. အတၢ်ဝဲသ့ၣ် တဖိအိၣ်ဖျဲၣ်လီၤလၢကဘီယူၤနာ်က့နတၢ်ဝဲယါ, ကဲထီၣ်ကဘီယူၤတၢ်ဒံးပ့ၢ်ဝဲလဲၣ်. ခဲနၤလၢအဂ့ၤကိးဂၤဒဲး ဟ့ၣ်ဂံၢ်ဘါလၢ thumbs up ကွဲးလီၤ comment subscribe လၢ Daily Karen News Channel ဖီလာ်န့ၣ်တက့ၢ်. Bye bye.